ခဲခဲန့ၣ် ပကဘၣ်သးဟဲဒုးနဲၣ်ပၠးဘၣ်ထုးထီၣ်ကါဘ့ယဲလီၤနီၤ. စဲးဟီဒ်န့ၣ် ယသူဝဲစဲးတခါလီၤနီၤ. ပသူဝဲစဲးတခါလီၤ ယဟဲကွၢ်လံ စဲးမျိုးစားခဲလီၤနီၤ. အလံာ်အလဲၢ်ဒ်အိၣ်ဖဲနီၤ. ပစဲးဒ်စဲးယိယိဖိလီၤနီၤ. ပှၤကထုးထီၣ်ကါဘ့န့ၣ် ဘၣ်ထုးထီၣ်ယဲလဲၣ်န့ၣ် တၢ်တထံၣ်န့ၣ် တၢ်လၢကါန့ၣ် အိၣ်ဒီးအ sensor တခါနီၤ. Sensor တခါနီၤ. ပကပျးပျးနီၤ sensor တဖျၢၣ် အိၣ်ဒီး sensor ခါအံၤ အိၣ်ဒီးတၢ်ထိၣ်ကွၢ်ကါဘ့ကလံၤ ကါဘ့ဖျိဧါတဖျိဧါ ကါဘ့အိၣ်ဒီးထး တၢ်တဖျၢၣ်န့ၣ် အခီဖးဝဲနီၤ တၢ်မနုၤမၤတံာ်တာ်အီၤလဲၣ်န့ၣ် တၢ် sensor ဖျၢၣ်ဖးဝဲနီၤ. တၢ်တဖျၢၣ်အံၤဒၣ်ခဲအိၣ်နီၤ ဒၣ်ခဲအိၣ် battery အိၣ်လၢအပူၤနီၤ. 8 နံၣ်န့ၣ် အဝဲဟးဂီၤလီၤမးနီၤ ဒၣ်ခဲခါအံၤန့ၣ် ကတူၢ်လီၤ 8 နံၣ်ဖဲန့ၣ်လီၤနီၤ something ဖဲန့ၣ်လီၤနီၤ ဘၣ်သ့ၣ်သ့ၣ်ဖဲန့ၣ်လီၤနီၤ. တၢ်တခါအံၤန့ၣ်န့ၢ်လံန့ၣ် နကဘၣ်ပာ်လီၤတၢ်တဘိအံၤ ကုၢ်ထီၣ်ဖဲအံၤ ကွီၤလီၤလၢကတၢၢ်န့ၣ် လီၤဒ်န့ၣ် နဖီၣ်ထီၣ်ခံဖံးကဲ လီၤဒ်န့ၣ် ဘ့လၢအဝဲ အတဘၣ်ဆဲးဒီးထးယံာ်ဘၣ် အိၣ်ဒီးခံနွံသၢနွံဒီးကလံၤယီၤ ခီဖျိသးလၢအဃံၣ်အဃိးအါဖဲနီၤ ဖဲန့ၣ်အိၣ်ဒီးအဃံၣ်အဃိး ပဘၣ်မၤကဆှဲကဆှီအီၤ ယမၤဒီးစဲးခါအံၤနီၤ. ဘၣ်ပလီၢ်သးသုတဘၣ် sensor ဖျၢၣ်အံၤနီၤ sensor ဖျၢၣ်အံၤ အရ့ဒိၣ်မး အမ့ၢ်ဘၣ်န့ၣ် sensor ဖျၢၣ်အံၤန့ၣ် အ sign တဖျါနီၤ နကါဘ့ sign ဖျါလီၤဂာ်လၢ တၢ်က့ၣ်ကိးယဲလီၤ အတၢ်ထီၣ်တဘိယဲန့ၣ်နီၤ. အဃိန့ၣ် စ့ပံဘၣ်နီၤ ယမၤကဆှီဒီး တၢ်မၤကဆှီတၢ်နီၤ. ကါဘ့န့ၣ် ဝဲလီၤကညီအဂီၢ်န့ၣ် ဘၣ်မၤဒီးတၢ်သိထံမ့မ့ၢ် စပျၢ်ထံတခါခါနီၤ တဘၣ်မၤဒီးကီၢ်ထံဘၣ်နီၤ. နမၤဘျ့အကိပူၤ ခံကပၤလၢယဲနီၤအံၤ အဃၢၤထံဟဲအံၤနီၤ. ယဲအံၤ မၤဘျ့ယဲလီၤဒ်န့ၣ် ကါဘ့န့ၣ် ကကွဲးနီၣ်ဂၤဖဲနီၤ အကိပူၤဒီးအချၢ inside ဒီး outside နီၤ. အဃိန့ၣ် ယဲထီဘိန့ၣ် ယကွၢ်ဝံၤ ယမၤနီၣ်ဃာ်လၢတၢ်တခါအံၤ တၢ်တခါအံၤန့ၣ် ကဲဝဲဒၣ်အကိပူၤနီၤ. ယကတ့လီၤကါဘ့ sensor ဖျၢၣ်အံၤန့ၣ် ဘၣ်ပာ်လၢအလီၢ်ဖဲအံၤ လီၤဒ်န့ၣ် သုးဃီၤတၢ်တဘိအံၤ ပာ်လီၤဖဲအံၤနီၤ. လီၤဒ်န့ၣ် ပိၢ်ရ့ၣ်ဃီၤယဲအံၤ လီၤဒ်န့ၣ် ပိၢ်ရ့ၣ်ယဲအံၤ လီၤဒ်တပၤ လီၤဒ်န့ၣ် ဘျီဒ်န့ၣ် ယီၢ်တံၢ်လီၤဒီးလၢပာ်အံၤ ဝံၤတဘ့ၣ်လံ. အပိၢ်ထီၣ်အံၤန့ၣ် တလိၣ်ဘၣ်နီၤ, ဘၣ်မနုၤအဃိ အဝဲဟဲက့ၤထီၣ်အံၤလၢအလီၢ်ဘၣ်ကျဲဘၣ်နီၤ. ကဲဒီးပှၤကဆိကမိၣ်လၢအပိၢ်ထီၣ် တၢ်တခါအံၤန့ၣ် အဝဲတခါအံၤန့ၣ် အကဲဝဲအထိ space နီၤ, အကဘၣ်သီၣ်တဲ နီၤ, ပထုးလီၤလံ. ပကါဘ့ပဆီလီၤဖဲန့ၣ်ဝံၤလံ, ခဲအံၤန့ၣ် ပကဟဲ check က့ၤအ balance, တၢ်လၢ balance န့ၣ် ရ့ဒိၣ်ကတၢၢ်လီၤ. ကါဘ့ကါလၢပှၤမ့ၢ်တ check မ့ၢ်တကၠီၤထီၣ်ဒ်သိးကၠီၤပီၣ်ခိၣ် ဒ်သိးကၠီၤပီၣ်အိၣ်န့ၣ်ဧါ, ကၠီၤပီၣ်ယဲန့ၣ် ပမ့ၢ်တကၠီၤမူၤနီၣ်ဘၣ်န့ၣ် နကါန့ၣ် ကံၣ်ကျူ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  တနီၤ လဲၤကါဘ့သီလံ ဘၣ်မနုၤအဃိလၢတနီၤယဲလဲၣ်န့ၣ် ခီဖျိသးလၢပှၤတ check နၤ balance ဘၣ်နီၤ. တၢ်တထံၣ်န့ၣ် န balance သၣ်န့ၣ် အသီအိၣ်လီၢ်လံၤအိၣ် သနာ်က့န့ၣ် ယသူအံၤလၢအ use တၢ်ဖိတၢ်လံၤဘၣ်မနုၤအကျၢၤဂ့ၤကဲနီၤ. ခဲအံၤန့ၣ် ကဲလၢထးလၢ rim, rim တခါအံၤတမ့ၢ်လၢ aluminum နီၤ, ကဲဝဲဒၣ်ထးနီၤ. ထးန့ၣ် နကဘၣ်သူအ manual ဒ်သိးတၢ်တခါအံၤန့ၣ် အမဲတခါအံၤန့ၣ် အမဲတခါအံၤန့ၣ် သူဝဲလၢ အမဲအ style ယဲယဲအံၤန့ၣ် အတတဲဖးဘၣ်, ပှၤသူဝဲလၢ aluminum ဘဲနီၤ, aluminum န့ၣ်နီၤ, ယိၤကိး aluminum လၢယီၤဒ်န့ၣ် အသူဝဲလၢ steel rim, steel rim န့ၣ်နီၤ, လၢထး rim န့ၣ်နီၤ. ပကိးကဲ ဒ်သိးလၢအဝဲကနီၤမၢအဂီၢ်နီၤ. ယတၢ်အံၤယသူဝဲ 1.5 နီၤ. ဖဲအံၤလိၤလိၤလံ, ပကွၢ်လိၤလိၤဖဲအံၤ, လီၤဒ်န့ၣ် ပထိၣ်အီၤလိၤလိၤဖဲအံၤ, ဖဲအံၤ, အဝဲကျီတကဲး, လီၤဒ်ယကမၤဘၣ်ဂီၢ်ဒီးကဲး ခဲခဲအံၤန့ၣ် ပထိၣ်ကီၢ်အံၤန့ၣ် လိၤလိၤဖဲလီၤ ထိၣ်ကီၢ်ဒံးဖဲလီၤန့ၣ် ပပာ်လီၤသၣ်နီၤ, လီၤန့ၣ် ပပာ်လီၤ, ပထိၣ်စ့ၢ်ကီး ထံန့ၣ် ပာ်န့ၣ်အိၣ်ဒံး 100, ယဃုဘၣ် 100 သၣ်အိၣ်ဖဲနီၤ. လၢပာ်န့ၣ် zero လံ လၢပာ်န့ၣ် လိၣ် 50 ဒံးနီၤ, လိၣ် 50 ပဘၣ်မၤဘၣ်အံၤ. 50, တီၢ်လီၤ 50 လံ. နကါဘ့န့ၣ် မ့ၢ်အိၣ် 00 ယဲအံၤန့ၣ် နနီၢ်မုာ်ကတၢၢ်လီၤ. နကါဘ့ပှၤမ့ၢ်တဆ့ၣ်နၤ 00 ယဲဘၣ်န့ၣ် နကါန့ၣ်ကံၣ်ကဲကသ့ၣ်လီၤ. အဃိန့ၣ် ဒိးကါလၢကသ့ၣ်မ့ၢ်မုာ်မ့ၢ်ဂ့ၤ နဒိးကါမုာ်ဘျ့ဘျ့မ့ၢ်ဂ့ၤန့ၣ် ကွၢ်နကစၢ်ဃုထၢလီၤနီၤ. အဃိန့ၣ် တၢ်ဘျုး ပှၤလၢကွၢ်ဝဲတၢ်ဂီၤမူခါအံၤန့ၣ် မ်ကစၢ်ယွၤဆိၣ်ဂ့ၤယၤတက့ၢ်. အၤမ့ၣ် တၢ်ဘျုး. တၢ်ဘျုး.